Okay ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုးန့ၣ် အဲၣ်ဒိးပတဲပၠးက့ၤဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးတၢ်တခါန့ၣ်, ဘၣ်ထွဲဝဲဒၣ်ဒီး BGF နီၤ ကဆီတလဲဝဲဒၣ်အဖံဘၣ်ခိၣ်ဆူ အဝဲဒၣ်ပသ့ၣ်ညါဝဲဒၣ်လၢ ကဆီတလဲက့ၤအဖံဘၣ်ခိၣ်ဒီးကဆီတလဲအသးလၢ KNA န့ၣ် ဒ်သိးယတဲပၠးမဟါကအသိးန့ၣ် အဝဲသ့ၣ်သးလီၤပလိာ်ဝဲလံမ့ၢ်နီၤ တၢ်ဂ့ၢ်တခါ. ဒီးတၢ်ကစီၣ်ခံခါတခါဒုးန့ၣ် ကဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီးခဲအံၤန့ၣ် သုးမီၤစိရိၤအိၣ်ဒီးတၢ်ရဲၣ်တၢ်ကျဲၤလၢလါ August 2025 အတီၢ်ပူၤအံၤန့ၣ်, လါ August အံၤန့ၣ် ကထီၣ်ရှဲက့ၤဝဲဒၣ်ဟီၣ်ကဝီၤတၢ်လီၢ်ဒ်အမ့ၢ်ကြုၢ်တုဒီးကီးတရံးအဘၢၣ်စၢၤ ကမၤဝဲတုၤလၢရှဲအပျီ ဒီးပာ်ဖှိၣ်အသးစ့ၢ်ကီးဒီး DKBA အဝဲဒၣ် ဘိၤဘံၣ်အပှၤသ့ၣ်တဖၣ်န့ၣ်လီၤ. အဝဲန့ၣ်အီၤဒုးမ့ၢ်လၢပတဲ ဆဲးတဲဝဲခီဖျိလၢပၣ်ဃုာ်တၢ်ဂ့ၢ်တၢ်ကျိၤမ့ၢ်နီၤတခါ. ဒီးတၢ်ကစီၣ်လၢဝဲတခါန့ၣ် ပသ့ၣ်ညါလၢ ကီၢ်ကၠီၣ်တဲၣ်တကပၤမ့ၢ်နီၤ ကၠီၣ်တဲၣ်သဝီဖိထံၣ်န့ၢ်ဝဲဒၣ် သုးမီၤစိရိၤ kamikaze အ drone လီၤတဲာ်တဘ့ၣ်တၢ်ဂ့ၢ်တခါ. ဒီးတၢ်ဂ့ၢ်လၢဒီပုၢ်ဒီဝဲၢ်သ့ၣ်တဖၣ်သံကွၢ်ဝဲဒၣ်ဘၣ်ဃးဝဲဒၣ်လၢ တၢ်ဂ့ၢ်ကဲထီၣ်ကဒီးသးလၢသုးက့လွံၢ် ဘၣ်ဃးလၢ KTLA လၢပသ့ၣ်ညါဝဲဆၣ်ကဆီသုးက့ လၢအမ့ၢ်ဝဲဒၣ်သုးခိၣ်အဲၣ်ခွံဒီး အဝဲဒၣ် KNLA သုးက့လွံၢ်အဘၢၣ်စၢၤ တၢ်ဘၣ်ဂုၤကဲထီၣ်ကဒီးတၢ်ဒုးတၢ်ယၤတခါန့ၣ်အီၤဒုးန့ၣ် အဝဲန့ၣ်တၢ်ဂ့ၢ်ခါန့ၣ် ဆိကမိၣ်လီၤလၢကညီတၢ်ကစီၣ်ပူၤဒီဒူၣ်လံ ဒီးတၢ်ဂ့ၢ်သ့ၣ်တဖၣ်စ့ၢ်ကီးတမ့ၢ်တၢ်လၢအဘျုးအဖှိၣ်စ့ၢ်ကီးဘၣ်မ့ၢ်နီၤ. အိၣ်ဒၣ်လၢအဝဲသ့ၣ်တၢ်ဂ့ၢ်တမ့ၢ်တသီခံသီလၢၤဘၣ် ကဲထီၣ်သးလၢအနံၣ်တဖၣ်နံၣ်လံဒီးစးထီၣ်ခးလိာ်သးတဘျုးဘျီလံ. အဃိန့ၣ် ဘၣ်ထွဲဘၣ်ဃးဝဲလၢဟီၣ်ကဝီၤပှၤအိၣ်လၢနပာ်လီၤ. ဟီၣ်ကဝီၤပှၤဖီၣ်စုကဝဲၤကဒဲဒဲ အဝဲသ့ၣ်ရှဲက့ၤလိာ်သးဘၣ်လီၤမ့ၢ်နီၤ. တၢ်တခါန့ၣ်အီၤဒုးပတဲထဲန့ၣ်ဒီးသုနၢ်ပၢၢ်သ့လီၤ. အဃိန့ၣ် ပကလဲၤ ပကပာ်ဖျါဝဲတၢ်ဂ့ၢ်ဘၣ်ထွဲဘၣ်ဃးလၢ သုးမီၤစိရိၤဒီးပှၤကညီတကပၤအဘၢၣ်စၢၤတၢ်အိၣ်သးတကပၤဟီမ့ၢ်နီၤ မ့ၢ်တၢ်လၢလီၤပျံၤဒိၣ်တစဲးမ့ၢ်နီၤ. သနာ်က့ဒီးလၢပပှၤကလုာ်ကဒဲဒဲနာ်က့ တၢ်ဒ်သ့ၣ်တဖၣ်န့ၣ်ဒုး ဆိကမိၣ် နၤဖီၣ်စုကဝဲၤ ယၤဖီၣ်စုကဝဲၤဒုး ရှဲဘှါလိာ်သးသ့လီၤမ့ၢ်နီၤ. အဝဲန့ၣ်ကညီဖိကဒဲဒဲဒုး အခိၣ်အနၢ်အိၣ်ခံဖးလၢာ်စ့ၢ်ကီးလီၤအဃိန့ၣ် ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဒ်ပသ့ၣ်ညါတ့ၢ်အသိးမဟါကတနံၤ ပသ့ၣ်ညါဝဲဒၣ်ဖဲလါ July အသီ 20 န့ၣ် BGF မၤဝဲဒၣ်တၢ်အိၣ်ဖှိၣ်ဘၣ်ဃးဝဲဒၣ်ဒ်သိးလၢတၢ်ကိးဝဲဒၣ် တၢ်အိၣ်ဖှိၣ်မၤဝဲဒၣ်ဖဲမၠဲၣ်ကၠံငူန့ၣ် ဒီးခဲအံၤန့ၣ် ပသ့ၣ်ညါဝဲဒၣ်လၢ BGF နီၤ ပသ့ၣ်ညါလၢအဝဲသုးခိၣ်တ့ၢ်ဝ့ တမ့ၢ်တ့ၢ်ဝ့လၢထံစုတဂၤန့ၣ်ဘၣ် တ့ၢ်ဝ့လၢသ့ၣ်ကတ့ၢ်တ့ၢ်ဝ့ လၢအဝဲအိၣ်ဝဲဒၣ်လၢမၠဲၣ်ဝတံၤတကပၤတဂၤဟီ တမ့ၢ်အဝဲတ့ၢ်ဝ့လၢ အဝဲထံဆူၣ်တ့ၢ်ဝ့လၢအဟူးဂဲၤလၢပိာ်မီၤဆံၣ်ပိာ်လၢကၠဲးတပၤန့ၣ်ဘၣ်. ဒီးအဝဲပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်ဃးလၢ KNA တၢ်ကစီၣ်တလဲအံၤန့ၣ် ဒ်သိးဟီၣ်ကဝီၤသဝီဖိသ့ၣ်တဖၣ်မ့ၢ်ဂ့ၤ, ဒီးပသ့ၣ်ညါဝဲဒၣ်ဒ်သိးလၢ ကညီတၢ်ကရၢကရိမ့ၢ်နီၤ ဒ်သိးလၢအဝဲဒၣ် party တဖၣ်မ့ၢ်ဂ့ၤ, ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်န့ၣ် သးလီၤပလိာ်ဝဲဒၣ်လၢ BGF အံၤန့ၣ် အဝဲကကဲထီၣ်က့ၤလၢ KNA န့ၣ် အါတက့ၢ်လၢပှၤသးလီၤပလိာ် ဒီးအဝဲသ့ၣ်မၤန့ၢ်ဝဲဒၣ်တၢ်အၢၣ်လီၤ အီလီၤ, ဒီးအဝဲသ့ၣ် ပာ်ဂၢၢ်ပာ်ကျၢၤဝဲလံမ့ၢ်နီၤ. ဘၣ်ဆၣ်သနာ်က့ လၢကဆီတလဲဝဲဒၣ်ဖံဘၣ်ခိၣ်အမုၢ်နံၤမုၢ်သီဒ်န့ၣ် တတဲလီၤတံၢ်ဝဲဒၣ်ဒံးဘၣ်. ဘၣ်ဆၣ်သနာ်က့လီၤတံၢ်လံ လၢကကဲထီၣ်က့ၤလၢ KNA န့ၣ် ခီပညီ BGF လၢကညီကီၢ်စဲၣ်ပူၤန့ၣ် ကကဲထီၣ်ကဒါက့ၤလၢကညီဒီကလုာ် အဝဲသုးမုၢ်ဒိၣ် ပိၢ်စၢ်ဒ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ဖဲတၢ်မၤဝဲတၢ်အိၣ်ဖှိၣ်အဆၢကတီၢ်အခါန့ၣ် တၢ်သ့ၣ်ညါစ့ၢ်ကီးလၢအကျါန့ၣ် သီခါအိၣ်တပၤခံပၤစ့ၢ်ကီးမ့ၢ်နီၤ လၢသုးခိၣ်တ့ၢ်ဝ့တဲဖျါဝဲအသိးန့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်လၢဘၣ်ယိၣ်ဝဲဒၣ်လၢ တၢ်မ့ၢ်ဆီတလဲက့ၤ BGF ဖံဘၣ်ခိၣ်ဆူ KNA န့ၣ် တၢ်ဘၣ်ဂ့ၤဂူာ်လၢသုးမီၤစိရိၤဒီး BGF ဘၢၣ်စၢၤန့ၣ် ကဒိၣ်ထီၣ်ဘၣ်ဖုးဒီး တၢ်ဒုးတၢ်ယၤကအိၣ်ထီၣ်လၢဟီၣ်ကဝီၤသ့ၣ်တဖၣ်အဃိန့ၣ် အဝဲပတံထီၣ်ဝဲတၢ်ဂ့ၢ်ဒ်န့ၣ်အိၣ် ဘၣ်ဆၣ်သနာ်က့န့ၣ် လၢသီမုၢ်သီခါလၢအပၢ်လၢအဂၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ သီမုၢ်သီခါလၢအဂၤသ့ၣ်တဖၣ်မ့ၢ်ဂ့ၤ, ဒီးပှၤအါဂၤဟီဒ်န့ၣ် 198 န့ၣ် သးလီၤပလိာ်ဝဲလၢ BGF န့ၣ် ကကဲထီၣ်က့ၤလၢ KNA အဃိန့ၣ် အဝဲသ့ၣ်အီၤဒ်န့ၣ် ဆၢတဲာ်ဝဲဒၣ်လၢ BGF အံၤန့ၣ် ကကဲထီၣ်က့ၤလၢ KNA လီၤမ့ၢ်နီၤ. အဃိသတးဒီးပှၤလၢ ကကဲထီၣ် KNA ဒီးကဲထီၣ် KNA ခီပညီပှၤလၢတတူၢ်လိာ် KNA ဘၣ်ဒီး မ့ၢ်ဘၣ်သးစဲးကဲ BGF အိၣ်လၢသုးမီၤစိရိၤစုဒုၣ်စုတီၤဖီလာ်တဖၣ်န့ၣ် တၢ်တတဲအါဝဲသ့ၣ်ဘၣ် အိၣ်ဒီးအိၣ်လီၤ. အဝဲန့ၣ်အီၤဒ်ဒီး တဘၣ်ထွဲဘၣ်ဃးက့ၤလၢ KNA လၢၤဘၣ်ဒ်န့ၣ်မ့ၢ်နီၤ. ခီပညီန့ၣ် ယဆိကမိၣ် BGF န့ၣ် အဝဲ တသးလီၤပလိာ်ခဲလၢာ်ဘၣ် ယတယာ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် တနီၤန့ၣ် အဝဲသ့ၣ် ပကတဲလၢအိၣ်လၢတၢ်ကိးပူၤလၢအယီၤတပၤန့ၣ်မ့ၢ်နီၤ, အိၣ်လၢတၢ်ကိးပူၤလၢအဝဲအဒွဲပူၤလၢအယီၤတပၤန့ၣ် ခီပညီအဝဲသ့ၣ်တဖၣ်န့ၣ် ဘၣ်တဘၣ်န့ၣ် BGF မ့ၢ်ကဲထီၣ်ဘၣ်ဖုး KNA န့ၣ် ပှၤလၢတသးလီၤပလိာ်ဝဲလၢကကဲထီၣ် KNA ဘၣ်တဖၣ်န့ၣ် ဘၣ်တဘၣ်ကက့ၤကဲထီၣ် ပြည်သူ့စစ် သ့သ့ ပတဲသ့မ့ၢ်နီၤ. အဝဲဘၣ်မနုၤအဃိန့ၣ် အါတက့ၢ်ပသ့ၣ်ညါ တၢ်အိၣ်သးန့ၣ် ဖျါဒ်န့ၣ် လၢဒီပုၢ်ဒီဝဲၢ်လၢ ဟူးဂဲၤလၢဟီၣ်ကဝီၤဖဲန့ၣ်ဒီး ပသ့ၣ်ညါလၢ ဒီပုၢ်ဒီဝဲၢ်လၢ BGF အကျါတနီၤဒီး တဲပၠးကဒါပှၤဒ်န့ၣ်မ့ၢ်နီၤ. သနာ်က့တၢ်ကစီၣ်ပူၤတတဲအီၤန့ၣ် တဲပၠးဝဲဒ်န့ၣ် တနီၤဒီးမၤသး ပကတဲလဲၣ် အဝဲသ့ၣ်န့ၣ် ပကတဲလဲၣ်လၢ ကဟူးဂဲၤလံတပၤဒ်န့ၣ် နိုင်ငံရေးအမြင်ကျယ် တအိၣ်ဘၣ်မ့ၢ်နီၤ. ခီပညီတၢ်ထံၣ်လၢအလဲၢ်အထီထံရူၢ်ကီၢ်သဲးတပၤတအိၣ်ဘၣ်တဒူၣ်န့ၣ်ဟီဒ်န့ၣ် ဒီးဝဲဒၣ်လၢမ့ၢ်ဘၣ်ကဲ ပြည်သူ့စစ် န့ၣ် ကက့ၤကဲ ပြည်သူ့စစ် ခီပညီဒ်န့ၣ်ကအိၣ်မ့ၢ်နီၤ. ဒ်န့ၣ်မ့ၢ်နီၤ. အခီပညီန့ၣ် ပကတဲတၢ်လၢ ဖုၣ်ကတၢၢ်န့ၣ်ဒီး အဝဲမီၤစိရိၤန့ၣ် အဝဲမၤလီၤပြံလီၤပြါဝဲဒၣ် DKBA, ခီပညီ DKBA န့ၣ် ဘၣ်တၢ်ဒုးအိၣ်ထီၣ်ဖဲ 1995 န့ၣ်မ့ၢ်နီၤ, အဝဲလါ December 12 သီဖဲန့ၣ်မ့ၢ်နီၤ, 21 သီ 12 သီဖဲန့ၣ်အခါန့ၣ် ဝံၤဒီးလၢခံန့ၣ် ပသ့ၣ်ညါ DKBA န့ၣ် တဲဖးအံၤဝဲဒၣ် ခံဖု, ခီပညီကဲထီၣ်ဝဲ DKBA ခွဲထွက်တဖု, DKBA အကျိုးပြုတဖု, ဒီးကကဲထီၣ်အံၤလၢ BGF တဖု, ဒီးလၢန့ၣ်အမဲာ်ညါတကးဒံးဘၣ်အမဲာ်ညါန့ၣ် ပသ့ၣ်ညါစ့ၢ်ကီးလၢ BGF နာ်က့ မ့ၢ်ဆီတလဲက့ၤအသးလၢ KNA နာ်က့န့ၣ် လၢအပှၤမၤသကိးတၢ်အကျါနာ်က့ဒုး ခီပညီ 180 ဆူ 90 ဒုး ကကဲထီၣ် KNA သ့ ဘၣ်ဆၣ်သနာ်က့လၢ အဝဲဒၣ်ကအိၣ်တီၢ်ဒုးကအိၣ်တီၢ်တနီၤဒုးသ့မ့ၢ်နီၤ, ခီပညီတသးလီၤပလိာ်ဘၣ် ကစဲးလဲၤလၢ အဝဲဒၣ်မီၤစိရိၤစုဒုၣ်စုတီၤဖီလာ်ဟံးခီၣ်တဃာ်ဒီးလၢနပၤဒုးကအိၣ်သ့, ဘၣ်မနုၤအဃိလဲၣ်န့ၣ် ခဲအံၤန့ၣ် ပသ့ၣ်ညါလၢ DKBA အကျိုးပြုတကပၤအီၤဒ်န့ၣ် တၢ်က့ၤဂဲၤဆၢထၢၣ်ဃုာ်ဂဲၤမၤသကိးက့ၤတၢ်ဒီးမီၤစိရိၤဒုးအိၣ်ဝဲဒၣ်ဘုးဘုး ပသ့ၣ်ညါဒ်န့ၣ်မ့ၢ်နီၤ. သနာ်က့ဒီးတၢ်ဆီတလဲအဖီခိၣ်လီၤကအိၣ် ဘၣ်ဆၣ်သနာ်က့ဒီးလၢ တၢ်ပိာ်ထွဲသနူတၢ်ဘျၢအီၤဒ်န့ၣ် တၢ်သးလီၤပလိာ်လၢကညီတၢ်ဖံးတၢ်မၤ 100 ကအိၣ်တုၤလဲၣ်တုၤလဲၣ်အီၤဒ်န့ၣ် တၢ်ဘံၣ်တၢ်ဘၢလၢကညီဖိအဂီၢ်မ့ၢ်ဂ့ၤ, တၢ်ဟ့ၣ်ခီၣ်တဃာ်မ့ၢ်ဂ့ၤ ဒီးတၢ်တိစၢၤမၤစၢၤလၢကညီတၢ်ပၢၢ်ဆၢတကပၤ တၢ်ဟူးတၢ်ဂဲၤအီၤဒုးကအိၣ်ထဲလဲၣ်အီၤဒုး ပတဲလီၤတံၢ်တသ့ဒံးဘၣ်. အဝဲန့ၣ်အိၣ်ဒိးသန့ၤအသးဒံးမ့ၢ်နီၤ. အဃိန့ၣ် ပကစဲးလဲၤကဒီးတၢ်ကစီၣ်လၢခံပတီၢ်တပတီၢ်, အဲၣ်ဒိးတဲခီပညီန့ၣ် အဝဲသ့ၣ်ဒုး ဆၢတဲာ်ဝဲလၢကဆီတလဲဆူ KNA ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး တၢ်လၢကလဲၤက့ၤသးခါဆူညါအီၤဒ်န့ၣ် ကအိၣ်သးဒ်လဲၣ်ကဖျါဒ်လဲၣ်အီၤဒ်ဒီး ကဟဲဝဲဒ်န့ၣ်မ့ၢ်နီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ဃးဝဲဒၣ်လၢ သုးမီၤစိရိၤတကပၤ တီၤလီၤဝဲဒၣ်လၢလါ August အံၤန့ၣ် ကရှဲက့ၤဝဲဒၣ် ကြုၢ်တုဒီးကီးတရံးအဘၢၣ်စၢၤန့ၣ် အ့ရှါကျဲမုၢ်ဝဲန့ၣ် ကရှဲဝဲတုၤလၢအနံၣ်လီၤမ့ၢ်နီၤ. အခီပညီအဝဲသ့ၣ် ဘၣ်တူၢ်ဆူဝဲဟီၣ်ကဝီၤတၢ်လီၢ်ဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, သုးမီၤစိရိၤတဖၣ်ဆၢကတီၢ်ဖဲလါအ့ဖြ့ၣ် 2025 န့ၣ် ဘၣ်ဝဲဒၣ်ဖဲတၢ်ကိၢ်ခါဆၢကတီၢ်တၢ်လါခါန့ၣ် ဘၣ်ပာ်တ့ၢ်ကွံာ်ဝဲဒၣ် တူၢ်ဃၣ်ကွံာ်ဝဲဟီၣ်ကဝီၤဖဲကြုၢ်တုဒီးကီးတရံးအဘၢၣ်စၢၤ အ့ရှါကျဲမုၢ်န့ၣ်လီၤ. ခီဖျိကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO ဒီးကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်တဖၣ် ထီၣ်ဟံးန့ၢ်က့ၤဝဲဟီၣ်ကဝီၤတၢ်လီၢ်သ့ၣ်တဖၣ်, ဒီးမီၤစိရိၤအသုးတၢ်လီၢ်အါတီၤလၢအိၣ်ဆီလီၤအသးဖဲကြုၢ်တုဒီးကီးတရံးအဘၢၣ်စၢၤ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် အ့ရှါကျဲမုၢ်ကပၤယၢ်ခီယၢ်ခီ ဒ်သိးအဝဲဒၣ်ပသ့ၣ်ညါလၢ ငါးတိုင် ခုနစ်တိုင် တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်တူၢ်ဃၣ်က့ၤဝဲဒၣ်ဒ်န့ၣ်မ့ၢ်နီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒ်သိးကဟဲထီၣ်ဒိၣ်စိကန့ၢ်က့ၤ ဟံးန့ၢ်က့ၤဝဲဟီၣ်ကဝီၤတဖၣ်ကန့ၢ်ကသ့အဂီၢ်န့ၣ် သုးမီၤစိရိၤတကပၤဘၣ်ဃးဒီးမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် အစုဒုၣ်စုတီၤအဖီလာ် ခီပညီန့ၣ် အစစ်တောင်တိုင်းစစ်ဌာနချုပ်နီၤ, စစ်တောင်တိုင်းတိုင်းစစ်ဌာနချုပ်မ့ၢ်နီၤ, အဝဲဒၣ်စုဒုၣ်စုတီၤအဖီလာ် သုးတြိၤဒ်အမ့ၢ်ဝဲဒၣ် သုးတြိၤ 22 အပှၤသ့ၣ်တဖၣ်, သုးတြိၤ 44 အပှၤသ့ၣ်တဖၣ်, လီၤဆီဒၣ်တၢ်အစုဒုၣ်စုတီၤအဖီလာ် သုးတြိၤ 22 လၢအိၣ်ဆီလီၤအသးဖဲဝ့ၢ်ဖးအါန့ၣ်မ့ၢ်နီၤ, အဝဲဒၣ်တၢ်မၤန့ၢ်န့ၣ်န့ၣ် အိၣ်ဖဲဝ့ၢ်ဖးအါ, တၢ်မၤလ့လ့န့ၣ် အိၣ်လၢကၠဲၣ်ထိၣ်န့ၣ်မ့ၢ်နီၤ, ခီပညီန့ၣ် ဝ့ၢ်ဖးအါန့ၣ် အဝဲသ့ၣ်ဆှၢထီၣ်ဝဲသုးဝံၢ်ဘါသ့ၣ်တဖၣ်အါဝီဝီဒီး သ့ၣ်ညါစ့ၢ်ကီးဒီးသုးသီသ့ၣ်တဖၣ်ဆှၢထီၣ်ဝဲဒၣ်လၢကြုၢ်တုဝ့ၢ်တကပၤ ခီပညီအိၣ်လၢဖးအါဒီးဟဲထီၣ်လၢအဝဲဒၣ်ကၠိဒိဒ်န့ၣ်မ့ၢ်နီၤ, ကြုၢ်တုတကပၤဖဲန့ၣ် ဒီးကျိချံပှၤသၣ် ဟဲထီၣ်ဝဲကိးမုၢ်နံၤဒဲးန့ၣ်လီၤ. ဒီးအဝဲသ့ၣ်တၢ်တိာ်ပာ်န့ၣ် အဝဲသ့ၣ်တၢ်တိာ်ပာ်န့ၣ် အဝဲသ့ၣ်စးထီၣ်ဝဲဒၣ်ဖဲလါအီကူးအံၤန့ၣ် အဝဲသ့ၣ်ပာ်ဖှိၣ်အသးဒီး DKBA ခွဲထွက် ဘိပံၣ်အပှၤသ့ၣ်တဖၣ်ပၣ်ဃုာ်ဝဲ ဒီးအဝဲသ့ၣ်တိာ်ဝဲဒၣ်လၢကဆှၢဝဲဒၣ်တုၤအန့ၣ်န့ၣ် ဟီၣ်ကဝီၤဖဲန့ၣ် ဘၣ်ဃးဒီးပၢပြးခိၣ်နၢ်သ့ၣ်တနီၤ ဒီးဒူသဝီခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲတၢ်ဂ့ၢ်တၢ်ကျိၤဒီး ဒိးန့ၢ်ဘၣ်ဝဲတၢ်ကစီၣ်လၢမီၤစိရိၤအိၣ်ဒီးစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဆၢကတီၢ်ဖဲအပူၤကွံာ်လါယူၤလံ 17 သီ 2025 စ့ၢ်ကီးန့ၣ် မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် လၢအိၣ်ဆီလီၤသးလၢတလၢၤကီၢ်စဲၣ်ဝ့ၢ်ခိၣ်လၢအမ့ၢ်ဝဲ မီၣ်လမၠဲၣ်အံၤ အဝဲသ့ၣ်ဆှၢလီၤစ့ၢ်ကီးဝဲအသုးကျိၤဖးဒိၣ်တဘိ သုးဂံၢ်ဘါ 300 ဒီး နီၤဖးလီၤဝဲသုးကျိၤအံၤခံဘိလၢအဂံၢ်ဘါ 150 ဂၤဒီး ခဲအံၤန့ၣ် အဝဲသ့ၣ်အိၣ်ဒီးတၢ်တိာ်လၢ ကဆှၢပျီကွံာ်ဝဲ KNLA KNDO PDF သုးပာ်ဖှိၣ်တဖၣ်ဖဲ ထီၣ်ဟံးန့ၢ်တၢ်လီၢ်ဟီၣ်ကဝီၤဆီလီၤအသးဖဲ ကြုၢ်တုဒီးကီးတရံးအဘၢၣ်စၢၤအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဖဲ ခုနစ်တိုင်ဒီး ငါးတိုင် လၢဟီၣ်ကဝီၤဖဲန့ၣ်န့ၣ်လီၤ. ဆၢကတီၢ်ခဲအံၤ မူခိၣ်စူၤဒိၣ်ထံဒိၣ်ခိၣ်ယွၤ ဒီးကလံၤမုၢ်စ့ၢ်ကီးဆူၣ် ဘၣ်ဆၣ်သနာ်က့ တၢ်ဒုးဒုးစဲးဒိၣ်ထီၣ်ဝဲလီၤ. သုးမီၤစိရိၤတကပၤ အဝဲပျဲလီၤဝဲ ဖျဲလီၤဝဲတၢ်ဂ့ၢ်န့ၣ်အိၣ်ဒ်အံၤ, အပှၤလၢအအိၣ်လၢကြုၢ်တု ဒ်အမ့ၢ် ခမရ 545, 546 ဒီးသုး အပှၤလၢအအိၣ်လၢ ကၠဲၣ်ထံကျိဝၣ်တကပၤန့ၣ် ကပာ်ဖှိၣ်ဃုာ်အသးဒီး DKBA ခွဲထွက်အပှၤဒီး ကဟဲထီၣ်ဝဲတကပၤ, မ့မ့ၢ်လၢဟဲလၢမီၣ်လမၠဲၣ်တဖၣ်န့ၣ် ဟဲတရံးဃီၤဝဲဒၣ်ဆူ ကၠၣ်မယီ တီကၠၤအ့အကျဲ, နဘူ ပၠၣ်မတၤအကျဲ ခံဘိ, ဖဲန့ၣ်ခံဖု, ဒီးဒွးဝဲဒၣ်လၢကကိးဂီၤတံၢ်ဝဲဒၣ်ပှၤတၢ်ပၢၢ်ဆၢဖိလၢအမ့ၢ်ဝဲ KNLA KNDO PDF သုးပာ်ဖှိၣ်လၢအဟူးဂဲၤဖဲ ကြုၢ်တုဒီးကီးတရံးအဘၢၣ်စၢၤဒီး အဝဲသ့ၣ်တၢ်တီၢ်အိၣ်လၢကရှဲဝဲဒၣ်ဖဲလါအီကူးတုၤလၢအနံၣ်အဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဒုးယၤတၢ်မဲာ်ညါစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်အမီၤစိရိၤတၢ် plan အတၢ်တီၢ်ပာ်အိၣ်ဝဲဒ်န့ၣ်မ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤလၢအဝဲတခါန့ၣ် ဘၣ်ထွဲဘၣ်ဃးကဒါဝဲဒၣ်ဒီးတၢ်ထံၣ်န့ၢ်ဝဲဒၣ် drone နီၤ kamikaze drone တဘ့ၣ်လၢအလီၤတဲာ်ဝဲဒၣ်လၢ အဝဲကၠီၣ်တဲၣ်ကီၢ်တကပၤမ့ၢ်နီၤ တၢ်တခါဟးထီၣ်လၢတၢ်ကစီၣ်ဒီဒူၣ်ညါ ဒီး drone တခါန့ၣ် ခီပညီပယီၤကိးဝဲ အသ့ၣ်ခါ drone မ့ၢ်နီၤ လီၤတဲာ်ဒီးပိၢ်လီၤဒ်န့ၣ်. တၢ်ဂ့ၢ်န့ၣ်ဒ်အံၤ ကၠီၣ်တဲၣ်လီၢ်ကဝီၤဖိထံၣ်န့ၢ်သုးကီၣ်ကးအ drone ဒီးလီၤတဲာ်လၢကီၢ်ကၠီၣ်တဲၣ်ပူၤတဘ့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤဒ်န့ၣ် တဲဝဲဒၣ်ဒ်လဲၣ်န့ၣ် ကီၢ်ကၠီၣ်တဲၣ် ကညီကီၢ်စဲၣ်ကီၢ်ဆၢ တးအကီၢ်ရ့ၣ် ကိးဒၣ်လၢ ထၣ်စီၤယါတၢ်ပၢဟီၣ်ကဝီၤန့ၣ် ထၣ်စီၤယါတၢ်ပၢဟီၣ်ကဝီၤအပူၤနီၤ တနံၤအံၤ ဖဲလါယူၤလံ 22 သီအနံၤ အနံၤအပူၤနီၤ လီၢ်ကဝီၤဖိတဂၤ ထံၣ်န့ၢ်ဝဲသုးကီၣ်ကး kamikaze drone လီၤတဲာ်တဘ့ၣ်အဂ့ၢ် ကၠီၣ်တဲၣ် မထံၡိၣ် online တၢ်ကစီၣ်သန့ပာ်ဖျါဝဲဒၣ်န့ၣ်လီၤ. ဘၣ်ဃးတၢ်ထံၣ်န့ၢ်ဝဲသုးကီၣ်ကး kamikaze drone အံၤအဖီခိၣ် သုးက့နွံသုးက့ခိၣ်သုးခိၣ်ကျၢၢ်ဖိ စီၤဒံၣ်ကွဲးစံးဘၣ်ကညီတၢ်ကစီၣ်ဒ်အံၤန့ၣ်လီၤ. တၢ်တခါအံၤ နုာ်လီၤလၢယိၤကီၢ်တကပၤ ကအိၣ်ဝဲ 12 ကံလိန့ၣ်လီၤ. ဝဲဖးယံၤညါမ့ၢ်နီၤ အဝဲ 12 ကံလိန့ၣ် ဖးယံၤဖိညါဒီပုၢ်ဒီဝဲၢ်မ့ၢ်နီၤ တလၢဝဲယိၤကီၢ်ဖးယံၤညါမ့ၢ်နီၤ ယိၤစိမိၣ်ကမ့ၢ်ဝဲဒၣ်ဖဲအပူၤကွံာ်ပယီၤဟဲခးလီၤဝဲဒၣ်အူမူထၣ်ကၠိအခါန့ၣ် ဘၣ်မနုၤအဃိလဲၣ်န့ၣ် ဟဲခးလီၤဝဲလၢအူမူထၣ်ကၠိအခါန့ၣ် မၤဝဲလၢ မၤဝဲဒၣ်ခဲလၢာ်န့ၣ် သၢဘ့ၣ်သနာ်က့ လီၤတဲာ်ဖဲအူမူထၣ်ကၠိန့ၣ် ထဲတဘ့ၣ်ဧိၤလီၤ. ဖဲန့ၣ်အဆၢကတီၢ် မ့မ့ၢ်အဂၤခံဘ့ၣ်လီၤမၢ်ဝဲအဃိန့ၣ် တၢ်ထံၣ်ဝဲတဘ့ၣ်အံၤ ကဘၣ်မ့ၢ်ဝဲဖဲအလီၤမၢ်ခံဘ့ၣ်အကျါတဘ့ၣ်န့ၣ်လီၤ. အဂ့ၢ်န့ၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. သုးကီၣ်ကးအတၢ်ဟဲတ့ၢ်လီၤဝဲ drone ဖဲသုးက့နွံအူမူထၣ်ဟီၣ်ကဝီၤပူၤအံၤ ကယံာ်ဝဲလၢသၢလါဃၣ်ဃၣ်လံအဂ့ၢ်န့ၣ် သုးက့နွံ သုးက့ခိၣ်သုးခိၣ်ကျၢၢ်ဖိ စီၤဒံၣ်ကွဲး စံးအါထီၣ်ဝဲဒ်အံၤန့ၣ်လီၤ. လၢန့ၣ်အမဲာ်ညါ kamikaze drone လၢအလီၤတဲာ်ဝဲလၢကၠီၣ်တဲၣ်အကီၢ်ပူၤတဘ့ၣ်အံၤ ထၣ်စီၤယါအတၢ်ပၢဟီၣ်ကဝီၤ မဲာ်ဝ့ၤသဝီလီၢ်ကဝီၤဖိတဂၤ ထံၣ်ဝဲလၢပှၢ်ပူၤတၢ်လီၢ်တတီၤအပူၤ လၢအစီၤစုၤယံၤဝဲဒီးကမျၢၢ်ဒူသဝီ 5 ကံလိမံၤထၢအပူၤအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တကတီၢ်ဃီ ခီဖျိလီၢ်ကဝီၤဖိတဖၣ်အတၢ်တီၣ်ဖျါထီၣ်အဃိ ပှၤဘၣ်မူဘၣ်ဒါတဖၣ်လဲၤကွၢ်ထံသမံသမိးက့ၤဝဲဒီး တၢ်သမံသမိးလီၤတံၢ်က့ၤဝဲအဆၢကတီၢ် ထံၣ်ဃုာ်ဝဲမ့ၣ်ပိၢ်လၢအလီၤတဲာ် အလီၤဘၣ်ယိၣ်တဖျၢၣ် ပၣ်ဃုာ်ဝဲလၢ drone အံၤအလိၤအဂ့ၢ် ကီၢ်ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးသုးကီၣ်ကးအ kamikaze drone အံၤ ပညိၣ်တ့ၢ်လီၤဝဲလၢ ပညိၣ်တ့ၢ်လီၤဝဲလၢ ကထီၣ်ဒုးမၤဟးဂီၤဝဲ ကညီဟီၣ်ကဝီၤ KNU တၢ်လီၢ်တၢ်ကျဲဘၣ်ဆၣ် တၢ်ရဲၣ်တၢ်ကျဲၤ ဘျီဝဲအံၤ ခီဖျိတလံၤတပျၢ်ဝဲအဃိ လီၤတဲာ်က့ၤဝဲလၢကၠီၣ်တဲၣ်ပူၤ ကၠီၣ်တဲၣ်ကီၢ်ပူၤနီၤ ကီၢ်ကၠီၣ်တဲၣ်ပူၤဝဲနီၤ လၢကၠီၣ်တဲၣ်ပူၤလီၤ ပဝဲဒၣ်ကီၢ်ကၠီၣ်တဲၣ်ပူၤနီၢ်နီၢ်မ့ၢ်နီၤ အဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ် ပဲာ်ထံနီၤဖး ပာ်ဖျါဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲဒၣ် kamikaze drone တခါဒီး အါတက့ၢ်ပှၤသ့ၣ်ညါလီၤမ့ၢ်နီၤ ပယီၤတ့ဝဲဒၣ်ခါပၣ်ဃုာ်ဒီးဘိလၢအလိၤဒ်န့ၣ်မ့ၢ်နီၤ ဒီးယဆိကမိၣ်လၢယိၤတၢ်ကစီၣ်သပၤဒီး ကထံၣ်ဝဲသနာ်က့ဒီး ဖဲတၢ်ဂီၤဒုးတၢ်ပာ်ဖျါအပူၤဒီး ဖဲပှၤသဝီဖိထံၣ်ဝံၤလီၢ်ခံဒီး ပှၤဘၣ်မူဘၣ်ဒါသ့ၣ်တဖၣ်လဲၤဆဲးကွၢ်က့ၤဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်လၢဟီၣ်ကဝီၤတၢ်အိၣ်သးခဲခဲဒီး ပသ့ၣ်ညါလၢ အဝဲဒၣ် တၢ်အိၣ်သးခဲလၢာ်အကျါဒီး တၢ်ဒုးတၢ်ယၤဒီး တကတၢၢ်ဒံးဘၣ် ဒီးဆူၣ်ဝဲဒံး ဒီးမူခိၣ်ကလံၤသီၣ်ဂီၤတၢ်အိၣ်သးခဲခဲလၢ အဝဲကီၢ်ပယီၤကီၢ်ကၠီၣ်တဲၣ်တပၤဒီး ထံခိၣ်ဒိၣ်ထံခိၣ်နိဒိၣ်ယွၤနီၤ ဒ်န့ၣ်အသိးစ့ၢ်ကီးလီၤ လၢကီၢ်မုၢ်နုာ်နၣ်ရံၣ် တၢ်တနံၣ်ညါအံၤ မူခိၣ်စူၤထံဒိၣ်ခိၣ်ယွၤအါစ့ၢ်ကီးစ့ၢ်ကီးလီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်သးတမံၤမံၤ မ့ၢ်လဲၤသးတမံၤမံၤအီၤဒ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢလီၤသူၣ်လီၤဆီဆူမဲာ်ညါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီး သုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးဘၣ်သုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲးနီၤ.